ထ့အိၣ်ကၠိဖိ တလိၣ်တၢ်သးဝံၣ်ဖဲလၢတခံကၠိခီၣ်န့ၣ်အဆၢကတီၢ်လီၤ. ကၠိသရၣ်မုၣ်ကဲအံၤအီၣ်တၢ်ဆံး. ထ့အိၣ်ကၠိဖိ ကၠိလိဟးတၢ်သးဝံၣ် သရၣ်သီအဲၣ်သးအံၤယၤတၢ် အအံၤမ့ၢ်ဝဲဒၣ်ခ့ဟူတဘျီကၠိဖိ အမဲာ်ညံသံမံဂီၤ ဟီၣ်သံဟီၣ်ယၢၤဂၤဂီၢ်လီၤ. ဒိၣ်ထီၣ်ဂ့ၤအီၤတနီၤ. အဂၤန့ၣ်သရၣ်မုၣ်ထံပှဲၤ. စံးဘျုးဘၣ်ပိာ်မုၣ်ကရၢလၢအဆှၢန့ၢ်ပတီၢ်ဘျီကၠိ အတိၢ်မၤဘူၣ်လၢကၠိသရၣ်မုၣ်အကိာ်ပှ့ၤန့ၣ် တုၤဂ့ၤဂ့ၤဘၣ်ဘၣ်လီၤ. တၢ်ဘျုးဒိၣ်မးလီၤ. အဝဲမ့ၢ်ဝဲဒၣ်ခ့ဟူတဘျီကၠိအကၠိ ကၠိသီန့ၣ်လီၤ. ဘၣ်တၢ်ဒုးကဲထီၣ်ဖဲ 2024 နံၣ် သီသီဖိလီၤ.